မုၢ်ဟါလီၤနီၢ်သးဝံၣ်ဘၣ်, တၢ်ဂ့ၢ် ပမ့ၢ်ယွၤအပှၤမၤသကိးတၢ်, 2 ပ့းတရူး အဆၢဒိၣ် 1 အဆၢဖိ 10, မၤသးဒ်န့ၣ်ဒီး ဒီပုၢ်ဝဲၢ်သ့ၣ်ဧၢ, ကျဲးစၢးမၤဂၢၢ်မၤကျိၤတၢ်ကိးန့ၢ်သု, ဒီးတၢ်ဃုထၢသု လိၣ်ဒၣ်တၢ်န့ၣ်တက့ၢ်. အဂ့ၢ်ဒ်အံၤ, သုမ့ၢ်မၤတၢ်တဖၣ်န့ၣ်ဒီး သုတလီၤဃံၤလၢၤဘၣ်နီတခီဘၣ်. ဒ်ပမ့ၢ်ပှၤဟီၣ်ခိၣ်ဖိတဖၣ်အသိးန့ၣ် ပမုၢ်လၢ်သးခုဝဲလၢပတၢ်ထူးတၢ်တီၤတဖၣ်အဖီခိၣ်န့ၣ်လီၤ. ပမ့ၢ်ဂ့ၤန့ၢ်ပှၤဂၤ, ပမ့ၢ်အီၣ်ဘၣ်အီဘၣ်ကူၣ်ဘၣ်သီဘၣ်န့ၢ်ပှၤဂၤမး ပသးမုာ်သးမံဝဲန့ၣ်လီၤ. ဘၣ်ဆၣ် ပမ့ၢ်ပှၤတဖၣ်လၢအဘၣ်တၢ်ဃုထၢပှၤလၢပကမၤယွၤအတၢ်မၤ တဂၤလၢပလီၢ်ပသနၢၣ်တၢ်ပဝဲန့ၣ်လီၤ. တမ့ၢ်တၢ်ဘၣ်ဆၢဘၣ်တီၢ်ဘၣ်, မ့ၢ်ကစၢ်ယွၤအိၣ်ဒီးအတၢ်တီၢ်န့ၣ်လီၤ. မ့ၢ်ကစၢ်ယွၤနာ်န့ၢ်ပှၤအဃိဒီး ဟ့ၣ်ပှၤမူဒါလၢပကမၤဘၣ်အတၢ်မၤ ဖဲတၢ်သ့တၢ်လၢ်လၢအအိၣ်ဒီးပှၤ လၢတၢ်အိၣ်ဖှိၣ်အတၢ်ဖံးသကိးမၤသကိးန့ၣ်လီၤ. ကစၢ်ခရံာ်အထူၣ်စုညါတမ့ၢ်တၢ်လၢအဖှံဘၣ်, ဘၣ်ဆၣ်ကစၢ်ယွၤအိၣ်ဒီးအတၢ်တီၢ် လၢပကဘၣ်မ့ၢ်ပှၤတဖၣ်လၢအကဆှၢပှၤဂၤဆူခရံာ်အအိၣ်လီၤ. လၢတၢ်မၤကစၢ်ယွၤအတၢ်မၤအပူၤ တၢ်ကီတၢ်ခဲကအိၣ်ဝဲစ့ၢ်ကီးန့ၣ်လီၤ. ဘၣ်ဆၣ် ပကဘၣ်မၤနၢၤတၢ်လၢကစၢ်ယွၤအဂံၢ်အဘါန့ၣ်လီၤ. တၢ်ထုကဖၣ်, ပၢ်ယွၤဧၢ, မၤစၢၤပှၤဒ်သိးပကအိၣ်ဒီးသးလၢအဟ့ၣ်လီၤပသးနီၢ်နီၢ် လၢနတၢ်ဖံးသကိးမၤသကိးအပူၤန့ၣ်တက့ၢ်. လၢခရံာ်မံၤပဃ့နၤလီၤ. အၤမ့ၣ်.